ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးစိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်ဒိးသုတၢ်သူၣ်အိၣ်သးအိၣ်, ဒီးလၢသုတၢ်နုာ်လီၤကနၣ်ဒီးဟ့ၣ်ဂံၢ်ဘါအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤတကတီၢ်အံၤန့ၣ်နီၢ် အဝဲတၢ်ဂ့ၢ်လၢပကဒုးနၢ်ဟူသုဒီးတၢ်လၢပကတဲပၠးသုန့ၣ် အဝဲဘၣ်ဃးဒီးလၢ ဖုဘိၣ်ဘံၣ်နီၢ် အဝဲလၢမ့ၢ်ဝဲဒၣ် DKBA နီၢ် ကညီဘါသီခါ အသုးမုၢ်ဒိၣ်သ့ၣ်တဖၣ်နီၢ် အဝဲတၢ်ကစီၣ်န့ၣ် ဟံးန့ၢ်ဝဲဒၣ်လၢ Salween Press နီၢ် တၢ်ကစီၣ်န့ၣ်တဲဝဲဒၣ်ဒ်နီၢ် အဝဲဘၣ်ဃးဒီးလၢ KNU နီၢ် သုးက့တၢ အဝဲအဟီၣ်ကဝီၤန့ၣ်နီၢ် အဝဲ DKBA ဘိၣ်ဘံၣ် က့ၤပာ်လီၤဝဲဒၣ် က့ၤဆီလီၤဝဲဒၣ်အစခါအသုးကလၢၤဝဲဒၣ်ဖဲန့ၣ်န့ၣ်လီၤ. အဝဲအံၤဒုဒီး ယကတဲပၠးသုဒ်တၢ်ကစီၣ်အသိးလီၤနီၢ် အဝဲတမ့ၢ်လၢ ပတဲနၢ်စံၣ်နၢ်စိၤဘၣ်နီၢ် ဘၣ်မနုၤအဝဲအံၤဒု Salween Press နီၢ် ဒိးန့ၢ်ဝဲတၢ်ကစီၣ်လၢ ပှၤအိၣ်နီၢ် လၢဝဲဘၣ်ဃးဒီးလၢ ဝဲသုးက့တၢနီၢ် ပှၤဘၣ်မူဘၣ်ဒါဖးဒိၣ်တဂၤအိၣ် ပာ်ဖျါထီၣ်န့ၢ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ဒ်နီၢ် ဝဲဘၣ်ဃးဒီးလၢကညီကီၢ်စဲၣ်နီၢ် ဖးအါကီၢ်ရ့ၣ် ဖးအါကီၢ်ဆၣ်နီၢ် KNU သုးက့နီၣ်ဂံၢ် 1 သထိ လီၤန့ၣ်သထိကီၢ်ဆၣ်နီၢ် အဝဲလၢ ဝိၣ်ကၠံဧါ ဝၣ်ကၠံဧါနီၢ် ဖဲန့ၣ် လၢမ့ၢ်ကယံာ်ဒီးအဝဲ ကၠၤအ့ဘီဒီမုၢ် အဘၢၣ်စၢၤဖဲန့ၣ်နီၢ် အဝဲ တၢ်လီၢ်တၢ်ကျဲလၢမ့ၢ် ကီၢ်ဖၠိဧါ ကီၢ်ဖၠၣ်နီၢ် အဝဲ အတၢ်လူၢ်ကစၢၢ်ဖဲန့ၣ်တဖျၢၣ်န့ၣ်နီၢ် အဝဲဘိၣ်ဘံၣ်ဒီး လၢမ့ၢ်ဝဲဒၣ် DKBA နီၢ် ပှၤလၢအတီခိၣ်ရိၣ်မဲဝဲဒၣ်ဘၣ်ဃးဒီးလၢ တိုးတက်သော ဗုဒ္ဓဘာသာ ကရင်အမျိုးသားအစည်းအရုံး နီၢ် DKBA အဝဲဘိၣ်ဘံၣ်အဖွဲ့သ့ၣ်တဖၣ်န့ၣ်နီၢ် ဖဲလၢအပူၤကွံာ် 5 သီန့ၣ်ဒီး အဝဲသ့ၣ်န့ၣ်ဒီး စးထီၣ်တ့ထီၣ်ဝဲဒၣ်အစခါမ့ၢ်နီၢ် အဝဲန့ၣ်ဒီးဘၣ်ဃးဒီးလၢလီၢ်ကဝီၤ တၢ်ဒီသဒၢ ဒီးလီၢ်ကဝီၤပှၤအိၣ် ဖဲန့ၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်လၢ Salween အတၢ်ကစီၣ်ပူၤန့ၣ်လီၤ. Salween Press တၢ်ကစီၣ်ပူၤန့ၣ်လီၤ. တကတီၢ်အံၤန့ၣ်နီၢ် အဝဲမုၢ်နၤမ့ၢ်ဂ့ၤ မုၢ်ဆါမ့ၢ်ဂ့ၤနီၢ် လၢကီၢ်ဖၠိၣ်နီၢ် အကစၢၢ်တကပၤန့ၣ်နီၢ် အဝဲသ့ၣ်န့ၣ်ဒီးတ့ထီၣ်ဝဲဒၣ်အစခါနီၢ် ဒီးလၢအဝဲသ့ၣ်အကျဲဟဲနုာ်စ့ၢ်ကီးနီၢ် အဝဲသ့ၣ်မၤဝဲဒၣ်ဒီးဂ့ၢ် ဒီးပှၤကဟဲနုာ်အဂီၢ်န့ၣ်ဒီး တဟ့ၣ်စ့ၢ်ကီးဝဲဒၣ်တၢ်ပျဲတၢ်ခွဲးတၢ်ယာ်ဘၣ်နီၢ် မ့ၢ်ကဒုးနုာ်ဝဲဒုး ပှၤကညီလၢအဝဲ လၢအကြၢးဟဲနုာ်သ့ၣ်တဖၣ်လီၤမ့ၢ်နီၢ် ဒီးပှၤကလဲၤနုာ်အဂီၢ်န့ၣ်ဒီး တၢ်ခွဲးတၢ်ယာ်လၢပှၤဂၤအဂီၢ်တအိၣ်စ့ၢ်ကီးဘၣ်နီၢ် အဝဲတၢ်ကစီၣ်ပာ်ဖျါထီၣ်ဝဲ ဒီးတဲဝဲဒၣ်နီၢ် အဝဲ ဘိၣ်ဘံၣ်အဖွဲ့ဒီးအဝဲ BGF နီၢ် လၢမ့ၢ်ဝဲဒၣ်သုးခိးကီၢ်ဆၢသ့ၣ်တဖၣ်န့ၣ်နီၢ် အဝဲသ့ၣ်န့ၣ်ဒီး အဝဲသ့ၣ်န့ၣ်မၤသကိးတၢ်လံမ့ၢ်နီၢ် တဘျီညါန့ၣ်ဒီး အဝဲသ့ၣ်ပာ်ဖှိၣ်မၤသကိးဝဲဒၣ်တပူၤဃီနီၢ် အဝဲဘၣ်ဃးဒီးလၢလီၢ်ကဝီၤ ပာ်ဖျါထီၣ်ဝဲဒၣ်တၢ်ကစီၣ်ပူၤန့ၣ်လီၤ. ဒီးပဝဲဘၣ်ဃးဒီးလၢသုးက့တၢနီၢ် အဝဲ KNLA တၢ်မူနီၢ် တဂၤပာ်ဖျါထီၣ်စ့ၢ်ကီးနီၢ် တဲဖျါထီၣ်ဝဲဒၣ်စ့ၢ်ကီးနီၢ် တဲဝဲဒၣ် ဘၣ်ဃးဒီးလၢဘိၣ်ဘံၣ်ဒီး BGF သ့ၣ်တဖၣ်န့ၣ်နီၢ် အဝဲသ့ၣ်တၢ်ပာ်ဖှိၣ်မၤသကိးတၢ်န့ၣ်ဒီး သးနၢ်ဟူ နီၢ် အဝဲသ့ၣ်ညါစ့ၢ်ကီးဝဲဒၣ် ပာ်ဖျါထီၣ်ဝဲဒၣ်လၢ Salween Press အတၢ်ကစီၣ်ပူၤန့ၣ်လီၤ. အဝဲန့ၣ်ဒီးဘၣ်မနုၤလဲၣ်ဒီး ပှၤလီၢ်ကဝီၤဖိသ့ၣ်တဖၣ်န့ၣ်ဒီး တဲဝဲဒၣ်အါအါဂီၢ်ဂီၢ်လီၤနီၢ် အဝဲသ့ၣ်ပှၤထံၣ်ဝဲဒၣ်လၢအဝဲသ့ၣ်န့ၣ်ဒီး လဲၤဃုာ်က့ၤဃုာ်နီၢ် အဝဲသ့ၣ်ပာ်ဖှိၣ်မၤသကိးတၢ်အဃိန့ၣ် အဝဲန့ၣ်ဒီးတၢ်ကစီၣ်ပာ်ဖျါထီၣ်ဝဲ ဒီးအဝဲန့ၣ်ဒီးတကတီၢ်ညါန့ၣ်နီၢ် အဝဲဘိၣ်ဘံၣ်န့ၣ်ဒီး အဝဲဒုးကအိၣ်ဖဲ ဘၣ်သ့ၣ်ကအိၣ်ဖဲကီၤလၤဝါလူၢ်လီၤမ့ၢ်နီၢ် တဲဝဲ တယံာ်လၢၤဘၣ်န့ၣ်နီၢ် အဝဲကက့ၤလီၤဝဲဒၣ်လၢ သုးက့တၢနီၢ် လၢ ကီၢ်ဖၠိဧါနီၢ် တၢ်လီၢ်ဖဲန့ၣ် အဝဲက့ၤလီၤဝဲဒၣ်န့ၣ်လီၤ. တကတီၢ်ညါန့ၣ်ဒီး သုးမုၢ်သံၣ်ဘိသ့ၣ်တဖၣ်က့ၤလီၤတ့ဝဲဒၣ်စခါဖဲန့ၣ်နီၢ် ဒီးဘိၣ်ဘံၣ်အဝဲသ့ၣ်အဖွဲ့န့ၣ်နီၢ် အဝဲတၢ်ရ့ဒိၣ်ကတၢၢ်န့ၣ် လၢမ့ၢ်ဝဲဒၣ် တၢ်လၢ အဓိကနီၢ် အဓိကန့ၣ်ဒီး တၢ်လၢအရ့ဒိၣ်ကတၢၢ်လၢအဝဲသ့ၣ်အဂီၢ်န့ၣ် မ့ၢ်ဒၣ်အဝဲသ့ၣ်ကဒီသဒၢဝဲဒၣ် ကၠၤအ့စံယၤဒီးနီၢ် အဝဲ ဘၣ်ဃးဒီးလၢတၢ်ဒီသဒၢဝဲဒၣ်သီခါဖးဒိၣ်တပၤန့ၣ်နီၢ် ဒီးလၢသီခါဖးဒိၣ်တပၤန့ၣ် အလီၢ်ခံန့ၣ်ဒီး တၢ်ဖီၣ်ပျံၤန့ၣ်မ့ၢ်ဝဲဒၣ် အဝဲဒၣ်ပယီၤ သုးထီၣ်လါယ့နီၢ် လၢအအိၣ်ဒီးလီၢ်လၤဖးဒိၣ်ဖးထီ အလီၢ်လံၤတဂၤလၢမ့ၢ်ဝဲဒၣ် အူခ့ညိၣ်နီၢ် အဝဲန့ၣ်ဒီး ဘၣ်မနုၤလၢအဝဲမ့ၢ်ဝဲစ့ၢ်ကီးပှၤတဂၤလၢမၤသကိးတၢ်ဒီးမ့ၢ်အီၤလဲၣ်နီၢ် အဃိန့ၣ်အဒုဒီး အဝဲအဒု သုကနၣ်ဒီးသုကပဲာ်ထံနီၤဖးနီၢ် အဝဲဘၣ်မနုၤသီခါတပၤန့ၣ်အီၤန့ၣ်ဒီး ပှၤဖီၣ်ပျံၤအီၤလၢခ့ညိၣ်အဃိန့ၣ်အဒု တၢ်အိၣ်သးဒ်ကလဲၤသးဒ်လဲၣ်အဒုဒီး ပတသ့ၣ်ညါဘၣ်နီၢ် အဝဲယတဲပၠးသုဒ်တၢ်ကစီၣ်အသိးန့ၣ်လီၤ. နီၢ် တဲဘၣ်ဃးဒီးကၠၤအ့စံယၤဒီး အဝဲအကပၤန့ၣ်နီၢ် အဝဲဘၣ်ဃးဒီးလၢ BGF မ့ၢ်ဂ့ၤ နီၢ် ဘိၣ်ဘံၣ်အပှၤသ့ၣ်တဖၣ်န့ၣ်နီၢ် အဝဲသ့ၣ်န့ၣ်ဒီး လၢအပူၤကွံာ်နီၢ် 3 သီန့ၣ်ဒီး တၢ်ထံၣ်လၢအဝဲသ့ၣ်သ့ၣ်တဖၣ်န့ၣ်ဒီး အိၣ်ဖှိၣ်နီၢ် အိၣ်ဝဲဒၣ်တပူၤဃီ ဒီးအဃိန့ၣ်ဒီး အဝဲသ့ၣ်ကမၤတၢ်မနုၤမနုၤ ကတၢၣ်ပီၣ်တၢၣ်ပီတၢ်မနုၤမနုၤအီၤဒုဒီး အဝဲ ပှၤတသ့ၣ်ညါဘၣ်မးနီၤ. အဃိန့ၣ် ပှၤထံၣ်ဝဲဒၣ်လၢအဝဲသ့ၣ်ဒီးသီခါပီဒီမါဝၤ ကးအ့စယၤဒီး အဝဲဒီးပယီၤသုးမ့ၢ်ဂ့ၤ အဝဲသ့ၣ်တဖၣ်န့ၣ် အိၣ်ဃုာ်ဝဲဒၣ်တပူၤဃီဒီးပှၤထံၣ်ဝဲဒၣ်န့ၣ်လီၤ. ဒီးလၢသုးက့နွံနီၤ ခ့အဲၣ်ယူၣ် သုးက့နွံအဟီၣ်ကဝီၤပူၤန့ၣ်နီၤ အဝဲ လၢဘိၣ်လွံကိနီၤ လၢတၢ်ကိးဝဲဒၣ်လၢကီၤလၤဝါလူၢ်န့ၣ်နီၤ အဝဲ ဘိၣ်ဘံၣ်အဖှဲးသ့ၣ်တဖၣ်န့ၣ်နီၤ အဝဲသ့ၣ်ဆီလီၤဝဲဒၣ်သုးကလၢၤဖဲန့ၣ် ဒီးအဝဲသ့ၣ်တဖၣ်န့ၣ်ဒီးတၢ်အီၣ်တၢ်အီန့ၣ်ဒီးဒိးန့ၢ်ဘၣ်ဝဲဒၣ်လၢ BGF အအိၣ်နီၤ အဝဲဘၣ်ဃးဒီးလၢလီၢ်ကဝီၤဖိပာ်ဖျါထီၣ်ဝဲနီၤ. ဒီးဖဲလၢတချုးလၢပယီၤဟံးန့ၢ်ဆူၣ်ဝဲဒၣ်တၢ်စိတၢ်ကမီၤဒံးဘၣ်န့ၣ်နီၤ အဝဲန့ၣ်ဒီး အဝဲဘၣ်ဃးဒီးလၢသုး BGF သုးရိၣ်မဲခိၣ်ကျၢၢ်နီၤ မီၤဆံၣ်ဒူအဖိခွါသ့ၣ်တဖၣ်န့ၣ်ဒီးဆှၢန့ၢ်စ့ၢ်ကီးဝဲဒၣ်တၢ်အီၣ်တၢ်အီ ဒီးအဝဲအံၤ ဘၣ်ဃးဒီးလၢ ပှၤပာ်ဖျါထီၣ်ဝဲဒၣ်လၢတၢ်ကစီၣ်ပူၤမးနီၤ အဝဲသ့ၣ်အီၤဒုး ကမၤသကိးတၢ်ဒ်လဲၣ်ဒ်လဲၣ်ဒီး ပတသ့ၣ်ညါဘၣ်နီၤ. အဃိန့ၣ် အဝဲသ့ၣ်အီၤဒုးဒီး ကအိၣ်ဒီးတၢ်ရဲၣ်တၢ်ကျဲၤလၢ ကဟံးလိာ်စုကမၤသကိးတၢ် မ့မ့ၢ်တခီဒုးဒီး မ့ၢ်မၤသကိးတၢ်ဒီး BGF ဒုးဒီး အိၣ်ကဘၣ်ဟဲက့ၤထီဒါက့ၤအပှၤကညီန့ၣ်နီၤ. ပမ့ၢ်ကွၢ်ကဒါဖဲလၢအပူၤကွံာ်နီၤ တၢ်ထီၣ်ဝဲဒၣ် ကီးကရံးနီၤ အဝဲအပှၤပၣ်ဃုာ်ဝဲက့ၤနီၤ ဘၣ်ဆၣ်ဒီးတကတီၢ်ညါန့ၣ်အီၤဒုး အဝဲသ့ၣ် က့ၤသုးလီၤက့ၤသးလၢသုးက့တၢတကပၤနီၤ. အဃိန့ၣ်အီၤဒုးဒီး အဝဲသ့ၣ်အီၤဒုး အတၢ်ရဲၣ်တၢ်ကျဲၤနီၤ အတၢ်ပညိၣ်အိၣ်ဒ်လဲၣ်နီၤ လၢအဝဲသ့ၣ်အသီခါတဂၤဖီခိၣ်နီၤ အသီခါအီၤဒုးဒီး ဘၣ်တၢ်ဖီၣ်ပျံၤအီၤလၢအူခ့ညိၣ်အဃိန့ၣ်နီၤ. အဃိန့ၣ်အီၤဒုး အဝဲ ပှၤကကူၣ်တရံးအဝဲသ့ၣ် ပှၤကဂဲၤအဝဲသ့ၣ်ဒ်လဲၣ်ဒုး အဝဲ ပကကွၢ်က့ၤတၢ်အိၣ်သးသ့ၣ်တဖၣ်နီၤ. အဝဲအီၤဒုး တမ့ၢ်လၢပဘံၣ်လီၤမဲာ်ပတဲနၢ်ဆိဘၣ်နီၤ. ပတဲပၠးသုတၢ်ဒ်ဒီးတၢ်ကစီၣ် Salween Press ပာ်ဖျါထီၣ်ဝဲအသိးနီၤ အဝဲသုကနၣ်ဒီးသုကပဲာ်ထံနီၤဖးနီၤ. အဝဲအီၤဒုးဒီး တၢ်ကဟဲပိာ်ထွဲထီၣ်ခံသ့ၣ်တဖၣ်ဒီး ပခိးကွၢ်ကဒါလၢလီၢ်ခံသ့နီၤ. ခဲကဲအီၤဒုး အဝဲသ့ၣ်တဖၣ်န့ၣ်ဒီး မ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဃုာ်ဆိးဃုာ်နီၤ လၢ BGF မ့ၢ်ဂ့ၤနီၤ အဝဲသ့ၣ်န့ၣ်အီၤဒုးဒီး အတၢ်ပာ်ဖှိၣ်မၤသကိးတၢ်အိၣ်နီၤ. အဝဲသ့ၣ်ဒုး ခါဆူမဲာ်ညါတၢ်ရဲၣ်တၢ်ကျဲၤကအိၣ်ကဆဲးမၤဒ်လဲၣ်အီၤဒုးဒီး ပအိၣ်ခိးကွၢ်ကဒါလၢ တၢ်အိၣ်သးကဟဲကဒါလၢလီၢ်ခံတဆီန့ၣ်လီၤ. အဝဲတၢ်ကစီၣ်လၢတဲပၠးသုတနံၤညါမ့ၢ်ဒၣ်ပှဲၤလီၤ. သုကနၣ်မ့ၢ်ဝံၤဒီးတဘၣ်သးပ့ၤနီၣ်သးစးရ့ နီၤဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤ ဒီးသုကနၣ်ဝံၤဒီးကွဲးလီၤသု comment ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖး ဘၣ်ဃးဒီးလၢဘိၣ်ဘံၣ်ဒီးအပှၤခ့ပှၤသ့ၣ်တဖၣ် ဒီးအဝဲသ့ၣ်က့ၤဆီလီၤက့ၤအသုးကလၢၤလၢသုးက့တၢတကပၤ အဝဲသ့ၣ်တၢ်တိာ်တၢ်ပညိၣ်အိၣ်ဒ်လဲၣ်ဒ်လဲၣ်န့ၣ် အဝဲပှၤလၢသ့ၣ်ညါသ့ၣ်တဖၣ်သုကကွဲးလီၤ comment ဖဲတၢ်ဖီလာ်ဖဲန့ၣ်န့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢသုကမၤနီၣ်ကဲပူၤဒုၣ်ပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၢ်ခံကတၢၢ် ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး. အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ် အတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.